လၢဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ စံးဘျုးသုအဒိၣ်အါလၢပိာ်ထွဲဒီးဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးန့ၣ်လီၤ. ယကလဲၤ update ဂုာ်က့ၤဒီပုၢ်ဝဲၢ်တၢ်ကစီၣ်တခါ ဘၣ်တၢ်ပာ်လီၤအီၤလၢ Bright TV ကတဲမးအခိၣ်တီလၢ စံၣ်ညီၣ်ကွီၢ်ဒိၣ်ဟ့ၣ်သုးလီၢ်လံၤအတၢ်ကမၣ်, စံၣ်ညီၣ်ကွီၢ်ဒိၣ်ဟ့ၣ်ဝဲဒၣ်သုးလီၢ်လံၤတဂၤလၢအထိ Cambodia သုးအတၢ်ကမၣ်, ပကလဲၤကွၢ်ဒီးကွၢ်, ပှၤတဂၤန့ၣ် အမံၤလၢ စိမၤ ကိးလၢဖံစိမၤနီၤ, မ့ၢ်သုးလီၢ်လံၤလၢအဝဲထီၣ်ဒုးတ့လံတၢ်ဒီး Cambodia, အဝဲဒၣ်က့ၤမၤက့ၤဝဲမူဒါထွဲးလံ ဘၣ်ဆၣ်သနာ်က့ က့ၤမၤဝဲအမူအဒါလၢခိရၣ် ค่ายปักธงชัย မ့ၢ်သုးကလၢၤအလီၢ်လၢအမံၤဒိၣ်တတီၤဒီး သုးကလၢၤပှၤဒူပှၤဃိၤလၢအထွဲးသုးသ့ၣ်တဖၣ် က့ၤမၤသကိးက့ၤတၢ်ဖဲန့ၣ် ဒီးသုးကလၢၤဝဲန့ၣ် အိၣ်ဒံးဒၣ်တၢ်တုၤမုၢ်မဆါတနံၤ အိၣ်ဒီးတၢ်ဂံၢ်ဆူၣ်ဘါဆူၣ်န့ၣ်လီၤ. ပကက့ၤကဒါလီၢ်ခံ back ကဒါတစဲးဖိ ဖဲလၢအဝဲလဲၤအိၣ်သကိးလဲၤဟးလၢကီၢ်ဆၢအခါဖဲ ပစးတၢ်မၢထိန့ၣ်လီၤ. အဝဲဒၣ် ထံၣ်ဝဲဒၣ်သုး Cambodia သုးန့ၣ် ဆဲးကရၣ်သးကွၢ်ဝဲတမုာ်ဘၣ် ကလဲၤသ့ၣ်ညါဘၣ် ဃ့ဖီၣ်ဝဲစုဝံၤဒီးထိဝဲ တၢ်ပျၢ်နၢ်ဃီန့ၣ် တၢ်ဂ့ၢ်တၢ်ကျိၤန့ၣ် ပိာ်ထွဲထီၣ်ဝဲခံ ခီဖျိဝဲဒၣ်လၢထံကီၢ်ခိၣ်နၢ်သ့ၣ်တဖၣ်အတၢ်ထိၣ်ထံကၠီၤထံ ဒ်သိးလၢကဘၣ်ဟ့ၣ်ဝဲပှၤတဂၤအံၤအတၢ်ကမၣ် မ့ၢ်တဟ့ၣ်ဘၣ်န့ၣ် လၢ Cambodia အကီၢ်ခိၣ်ကီၢ်နၢ်ခီန့ၣ် ကဆိကမိၣ်ဝဲလၢ အိၣ်ဃူပှၤမၤတၢ်ကမၣ်အဃိသတးန့ၣ် ဘၣ်တၢ်ဖီၣ်အီၤလၢပၢၤကီၢ် တၢ်တၢၣ်အီၤဘၣ်ဆၣ်တၢ်တဒုးဃာ်ဘၣ်. ဒီးမဟါတနံၤ 22 သီန့ၣ် အဝဲထီၣ်ဝဲဒၣ်ဆူစံၣ်ညီၣ်ကွီၢ်ဒိၣ်အမဲာ်ညါ ဒီးတၢ်စံၣ်ညီၣ်တဲာ်ဝဲဒၣ်ဖံစိမၤတဂၤအံၤ သုးလီၢ်လံၤဖးသူတဂၤ အတၢ်ကမၣ် ဒီးပှၤလၢအမၤစၢၤကတိၤန့ၢ်တၢ်န့ၣ် ပတဲမးလၢပီၢ်ရီတဂၤ, မုၢ်သးမၤကလီအပီၢ်ရီတဂၤ, ပီၢ်ရီ နိဘံး နိဘံဒၣ် အဝဲဒၣ်ကတိၤပူၤဖျဲးစၢၤဝဲ ဘၣ်ဆၣ်သနာ်က့လၢတၢ်ကမၣ်ဒ်အံၤအဃိန့ၣ် ဒ်သိးတၢ်ကဖျါဝဲစဲစဲ ဒ်သိးလၢယိၤအတၢ်တၢၣ်ဝဲဒၣ် Cambodia သုတသံၣ်သူမီၢ်ကျၢ်တဂ့ၤန့ၣ် အဝဲဟ့ၣ်ဝဲဒၣ်တၢ်စံၣ်ညီၣ်တခါအံၤ နီၢ်ကီၢ်ကၢ်န့ၣ် ထိတၢ်န့ၣ် ဒ်သိးယတဲန့ၣ် ယဲၢ်ပီၢ်ပအီၣ်လီၤနၤ ဘၣ်ဆၣ်ဘၣ်ဃးဒီးထံကီၢ်အတၢ်ဂၢၢ်တၢ်ကျၢၤ ထံခံဘ့ၣ်ကီၢ်ခံဘ့ၣ်အတၢ်ဘၣ်ဂံာ်ဂူာ်အဃိသတးန့ၣ် ထီၣ်ဝဲဒၣ်လၢစံၣ်ညီၣ်ကွီၢ်ဒိၣ်မဲာ်ညါန့ၣ် တၢ်အီၣ်လီၤဝဲအီၤယဲၢ်မၢ ယဲၢ်ကထိဘး ဒီးကဘၣ်အိၣ်ဝဲဒၣ်လၢဃိာ်ပူၤလၢထီပူၤန့ၣ်တလါ အဝဲန့ၣ်တၢ်စံၣ်ညီၣ်အဆၢဖျါထီၣ်ဝဲဒၣ် ဒီးတၢ်ကစီၣ်ပာ်ဖျါထီၣ်ဝဲဒၣ် ဘၣ်ဆၣ်သနာ်က့ ခီဖျိဝဲဒၣ်လၢစိမၤတဂၤအံၤ အၢၣ်လီၤအတၢ်ကမၣ်, မ့ၢ်ယကမၣ်လီၤ, ယမ့ၢ်ပှၤလၢအသူတၢ်စုဆူၣ်ခီၣ်တကး ဒီးယထိဘၣ် Cambodia အသုးတဂၤအံၤလီၤ. အဃိသတးန့ၣ် ခီဖျိလၢအၢၣ်လီၤတၢ်ကမၣ်အဃိသတးန့ၣ် တၢ်စံၣ်ညီၣ်န့ၣ် စိာ်ကွံာ်န့ၢ်ဝဲအတၢ်ကမၣ်န့ၣ် တဝးဖးဖီ ဒီးဘၣ်ဟ့ၣ်လီၤက့ၤဝဲစ့န့ၣ် ထဲခံမၢယဲၢ်ပီၢ် ဟ့ၣ်လီၤက့ၤစ့ ဘၣ်လီၤက့ၤခီဖျိပှၤအီၣ်လီၤက့ၤအီၤန့ၣ် ယဲၢ်မၢန့ၣ် ထုးလီၤစှၤတဝးဒီးခံမၢယဲၢ်ပီၢ်, ဒီးအတၢ်ကမၣ်လၢကဘၣ်အိၣ်ထီၣ်ပူၤတလါန့ၣ် ကဘၣ်အိၣ်က့ၤဝဲထဲ 15 သီလီၤ. အဝဲဒၣ်န့ၣ် ဘၣ်အိၣ်ဝဲဒၣ် စံၣ်ဝဲတပူၤဘၣ်. ဒီးဘၣ်ဆၣ်သနာ်က့ ခီဖျိလၢအိၣ်ဒီးအပီၢ်ရီလၢအဂ့ၤအဃိသတးန့ၣ် ကီၢ်ကၠီၣ်တဲၣ်အတၢ်ဘျၢန့ၣ် ပှၤအကထၢအါဒိၣ်မး ဒီပုၢ်ဝဲၢ်နီၤ ခီဖျိလၢအၢၣ်လီၤတၢ်ကမၣ်ဒီး တမၤကမၣ်တၢ်နီတဘျီဘၣ်ဒံးဘၣ်အဃိသတးန့ၣ် မ့ၢ်တၢ်အဆိကတၢၢ်တဘျီလၢဘၣ်တၢ်စူၤနီၣ်ကွဲးနီၣ်အဃိသတးန့ၣ် 15 သီတိခိၣ်န့ၣ်တလါ အၢၣ်လီၤတၢ်ကမၣ် အိၣ်ထီၣ်က့ၤ 15 သီ ဒီးပှၤအီၣ်လီၤက့ၤထဲခံမၢယဲၢ်ပီၢ် မ့ၢ်ဝံၤန့ၣ် รอลงอาญา 1 ปี, รอลงอาญา စံးတၢ်န့ၣ် တဘၣ်အိၣ်လၢဃိာ်ပူၤဘၣ်. ဘၣ်ဆၣ်တၢ်ကမၣ်န့ၣ် ကအါထီၣ်ဝဲတနံၣ် 15 သီန့ၣ် ပှၤဟ့ၣ် ပှၤထုးထီထီၣ်န့ၢ်နတၢ်ကမၣ်လၢအကဲဘူးဃာ်နၤန့ၣ် တနံၣ်, သနာ်က့ နအိၣ်သဘျ့ဘၣ်ဒ်သိးကိးမုၢ်ဆ့ၣ်ကိးမုၢ်ဟါလၢနကစၢ်ဒၢးကစၢ်လီၢ်, တလိၣ်နုာ်လီၤလၢဃိာ်ပူၤဘၣ်, တလိၣ်နုာ်လီၤလၢထီပူၤဘၣ်, တၢ်ဒုးဃာ်နၤတသ့ဘၣ်. နတၢ်ကမၣ်ကအါထီၣ်ဝဲဒၣ်တနံၣ်, တၢ်မၤလၢနဘၣ်မၤန့ၣ် နကဘၣ်မၤဘျုးမၤဖှိၣ်ဝဲဒၣ်ထံကီၢ်တမံၤမံၤ, မ့တမ့ၢ်ဘၣ်ပှၤတဝၢတမံၤမံၤ, ဟ့ၣ်တၢ်အဒိ လဲၤခွဲးတၢ်တပှီၢ် ထၢတၢ်တပှီၢ်လၢပဒိၣ်ပပှၢ်တၢ်မၤလီၢ်, မ့တမ့ၢ်ဘၣ်လဲၤတံၢ်နီၣ်တလါတဘျီ လၢပဒိၣ်ပပှၢ်တၢ်မၤလီၢ်သုးကလၢၤတၢ်လီၢ်, အဝဲဒၣ်န့ၣ် မ့ၢ်တၢ်မၤဂ့ၤလၢနဘၣ်မၤကၣ်က့ၤ လၢနတအိၣ်ဘၣ်ထီပူၤဘၣ်န့ၣ် 15 သီန့ၣ် နသဘျ့မ့ၢ်ယၤ, တၢ်တနံၣ်အတီၢ်ပူၤန့ၣ် နဘၣ်မၤက့ၤတၢ်တလါတဘျီ တလါတဘျီ, နဘၣ်ဒိပာ်ဒီးတၢ်ဂီၤ, နကဘၣ်တၢၣ်က့ၤလၢ နကဘၣ်တီၣ်ထီၣ်က့ၤလၢရူလၢတ့, ယမၤတၢ်ဂ့ၤလံ တၢ်တလါညါအံၤ မုၢ်နံၤမုၢ်သီအဝဲန့ၣ်, ဒီးမၤတၢ်မတၤဒုလဲၣ်န့ၣ် ကဘၣ်တီၣ်ဖျါထီၣ်ဝဲ ပှဲၤထီၣ်တနံၣ်န့ၣ် အတၢ်ကမၣ်န့ၣ် ပူၤဖျဲးဝဲခဲလၢာ်ခဲဆ့လီၤ. တၢ်လၢရီလိအယါတခါန့ၣ် ပှၤအဲၣ်ဒိးဝဲကိးဂၤလီၤ. ဘၣ်ဆၣ်သနာ်က့ ဖဲတၢ်ဘၢၣ်စၢၤနတၢ်ကမၣ် တၢ်စံၣ်ညီၣ်တဲာ်နတၢ်ကမၣ်န့ၣ် မ့ၢ်ဝဲ အဝဲဒၣ်န့ၣ် နမၤတၢ်တန့ၢ်နီတမံၤဘၣ်. တနီၤနီၤ 2 နံၣ် ဘၣ်ရီလိအယါ 2 နံၣ် ပှၤထုးထီထီၣ်တၢ်ကမၣ် တဘၣ်အိၣ်လၢထီပူၤဘၣ်. ဘၣ်ဆၣ်သနာ်က့ တၢ်သဘျ့တအိၣ်ဒီးနၤဘၣ်လၢနမံၤဘၣ်တၢ်ကွဲးနီၣ်စၢဃာ်နၤလၢ နအိၣ်နကဲပှၤတၢ်ကမၣ်ဖိ အဝဲဒၣ်န့ၣ် ကီၢ်ကၠီၣ်တဲၣ်အတၢ်ဘျၢ, အဝဲဖံစိမၤတဂၤအတၢ်ကမၣ်န့ၣ် မ့ၢ်ဝဲဒၣ် တၢ်သူတၢ်စုဆူၣ်ခီၣ်တကး ကဲဝဲဒၣ် คดีอาญา ဘၣ်ဆၣ်သနာ်က့ တမ့ၢ်လၢ ဒုးဘၣ်ဒိဘၣ်ထံးပှၤတဂၤန့ၣ်လၢအကဘၣ်ထီၣ်တၢ်ဆါဟံၣ်ဒီး အမဲာ်တဲာ်နါတဲာ်ခိၣ်ညိးခါဘဲတအိၣ်ဘၣ်. အဃိသတးန့ၣ် တၢ်စံၣ်ညီၣ်အီၤလၢကပုာ်လုးဖိ မ့ၢ်တဘၣ်ဃးဒီးထံကီၢ်အတၢ်ဘၣ်ဂံာ်ဂူာ်ဒီးထံကီၢ်တၢ်ဂၢၢ်တၢ်ကျၢၤဘၣ်န့ၣ် ဖံစိမၤတဘၣ်တၢ်ကမၣ်နီတမံၤဘၣ်. ထဲလၢပှၤအီၣ်လီၤယဲၢ်ပီၢ်န့ၣ်ဒီး အတၢ်ဂ့ၢ်န့ၣ်ကတၢၢ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ လၢတၢ်အိၣ်သးအဆၢကတီၢ်ခါအံၤန့ၣ် ပဒိၣ်ပပှၢ်ဒီးထံကီၢ်ခိၣ်နၢ်ဒီးစံၣ်ညီၣ်ကွီၢ် ကဘၣ်ထိၣ်ဝဲကၠီၤဝဲဘၣ်ဘၣ်မ့ၢ်မ့ၢ် ဘၣ်မတၤဒ်လဲၣ် ဒ်သိးယတဲမုၢ်ကီၢ်န့ၣ် ယိၤန့ၣ် ကဘၣ်ဖီၣ်ဆၢ ကဘၣ်ဟံးကဒါက့ၤဝဲ Cambodia တၢ်ကမၣ်န့ၣ် တဘျုးပတီၢ်, ဒ်သိးလၢ Cambodia ကီၢ်ခိၣ်ကီၢ်နၢ်သ့ၣ်တဖၣ်ကတိၤဒုၣ်ဒွဲၣ်စံးအၢယိၤသုတသ့တဂ့ၤန့ၣ် စံၣ်ညီၣ်ဝဲဒၣ်ပှၤထိယိၤ Cambodia သုးတဂၤအံၤ လၢတၢ်ထ့သိးတုၤသိးအဖီခိၣ်န့ၣ်လီၤ. မ့ၢ်တၢ်ကစီၣ် update တခါ အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဒီပုၢ်ဝဲၢ်ကညီဖိကိးဂၤဒဲး ဃူဃူဆူတၢ်မၤနၢၤအဖီတၢၢ် ဆၢက့ၤဒီပုၢ်ဝဲၢ်လၢယသးဒီဖျၢၣ်ညါဒီး ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.